နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤပၢၢ်ထီၣ်စဲးခံတစဲးဖိ အဝဲယဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online အတၢ်ကစီၣ်တခါ ကွဲးလီၤဝဲဒၣ်လၢလါထီၣ် 7 သီလံ. အံၤန့ၣ် 8 သီတကၠိၢ်ဖိကတုၤလၢဖးဖီမုၢ်ကနုာ်လီၤလၢ 9 သီလီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲ 7/5/2022 ဟါခီလီၤ 7 နၣ်ရံၣ် 53 မံးနံး. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ, တဲဝဲဒၣ်လၢ พลทหารวัย 24 กินทุเรียนกับเบียร์สองขวด หน้ามืดหมดสติ ปั๊มไม่ขึ้น เสียชีวิต. တဲဝဲဒၣ်လၢ အဝဲယိၤသုးဖိသးအိၣ် 24 နံၣ်တဂၤ အီၣ်ဝဲဒၣ်တူရ့သၣ်ဒီးဘံယၤန့ၣ် တဲဝဲဒၣ်တကၠိၢ်ဖိနီၤ ပူၤကွံာ်ဝဲဒၣ် 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်န့ၣ် အဝဲမဲာ်ခံသူထီၣ်ဒီး သံကွံာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီမ့ၢ် အဘၣ်ထွဲဘၣ်ဃးလိာ်သး တဘၣ်ထွဲဘၣ်ဃးလိာ်သးဘၣ်ဒုးတဲတဘၣ်ဘၣ်, တၢ်ကစီၣ်ဒုးကွဲးဝဲဒၣ်အခိၣ်တီကန့ၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤနီၤ, တဲဝဲဒၣ်ဖဲမုၢ်ဃ့ၢ်လီၤ 3 နၣ်ရံၣ်နီၤ ဖဲလါထီၣ် 7 သီန့ၣ် ပှၤမၤတၢ်ကစီၣ်န့ၣ်ဒီး နၢ်ဟူဝဲဒၣ်တၢ်ကစီၣ်လၢပှၤသံ လၢတၢ်လီၢ်တတီၤအဃိသတးဒီး ပှၤမၤတၢ်ကစီၣ်ကွဲးလီၤဝဲဒၣ်အသး လဲၤဝဲဒၣ်လၢပှၤဟံၣ်တဖျၢၣ်နီၤ အိၣ်ဝဲဒၣ်လၢ ตำบลนิคมพัฒนา อำเภอเมือง จังหวัดลำปาง နီၤ လၢလၢပၣ်အတၢ်ပၢအပူၤ နီၤ ဒီးမ့ၢ်ဝဲဒၣ်ဟံၣ်တဖျၢၣ်လၢဘၣ်တၢ်ပာ်လီၤဝဲဒၣ် ယိၤသုးဖိတဂၤအံၤန့ၣ် အကၠိၣ် နီၤ အမံၤဝဲဒၣ်လၢ สุริยา งามงอน အသးအိၣ်ဝဲဒၣ် 24 နံၣ် နီၤ ဒီးအတၢ်သံတဘျီညါအံၤန့ၣ် တဲဝဲဒၣ်လၢ အဝဲအီၣ်ဝဲဒၣ်တူရ့သၣ် နီၤ ဝံၤဘျီန့ၣ်ဒီး အီလီၤဝဲဒၣ်ဒီးဘံယၤန့ၣ် တကိဘျဲၣ် တကိဘျဲၣ်တၢ်တလၢာ်ခံကိဘၣ် ပှ့ၤဝဲဒၣ်ခံကိ နီၤ တကိဘျဲၣ်ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢအဝဲသံဝဲဒၣ်လၢ အတၢ်ပိာ်မုၣ် အလဲၤငါဃာ်ဝဲဒၣ်အလီၢ် နီၤ လၢတၢ်လီၢ်တတီၤလၢ စၣ်စဲ လၢဝ့ၢ်ကံၢ်မဲ နီၤ အဝဲသံဝဲဒၣ်န့ၣ်ဖဲ လါထီၣ် 5 သီမုၢ်နၤခီ နီၤ လါထီၣ် 5 သီမုၢ်နၤခီဖဲအပူၤကွံာ်န့ၣ် ဝံၤဘျီန့ၣ်ဒီး အဘူးအတံၢ် အသွံၣ်အမျိုးသ့ၣ်တဖၣ်သ့ၣ်ညါဝဲဒၣ်လၢအသံန့ၣ်ဒီး အဝဲလဲၤဟံးန့ၢ်က့ၤဝဲဒၣ်အကၠိၣ်ဒီးဟဲက့ၤပာ်က့ၤဝဲဒၣ်လၢ အကစၢ်ဒၢး နီၤ လၢ ตำบลนิคมพัฒนา อำเภอเมือง จังหวัดลำปาง အတၢ်ပၢန့ၣ်လီၤ. အဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပှၤမၤတၢ်ကစီၣ်န့ၣ် လဲၤသံကွၢ်ဝဲဒၣ် သုးတဂၤအံၤ တၢ်အဲၣ်တီမုၣ် ကိးဝဲဒၣ်အမံၤလၢ นางสาวมิน အသးအိၣ်ဝဲဒၣ် 22 နံၣ် မ့ၢ်ဝဲဒၣ်ပှၤသံအတၢ်အဲၣ်တီလီၤ. ပှၤသံအတၢ်အဲၣ်တီတဂၤန့ၣ်ဒီး အဝဲတဲဝဲဒၣ်ဒ်အံၤ သးငါအိၣ်ဝဲဒၣ် သးလီၢ်တတီၤ လၢစၣ်စဲ လၢဝ့ၢ်ကံၢ်မဲအတၢ်ပၢ ဒီးဖဲဟါခီလီၤန့ၣ်ဒီး တဲဝဲ ဖဲလါထီၣ် 5 သီ ဟါခီလီၤမုၢ်ဃ့ၢ်လီၤ ဖဲအဝဲဒၣ်ပှၤပျၢ်တၢ်ဖံးတၢ်မၤဝံၤန့ၣ်ဒီး အဝဲဒၣ်သးတၢ်အဲၣ်တီပိာ်ခွါန့ၣ် အတၢ်လဲၤအိၣ်သး လဲၤအိၣ်သးဝံၤဘျီန့ၣ်ဒီး ကွဲးလီၤဝဲဒၣ်အသးဒီးတၢ်အဲၣ်တီခံဂၤန့ၣ် တဲဝဲဒၣ်လၢလဲၤဃုပှ့ၤဝဲဒၣ် တၢ်အီၣ်ဝံၤဘျီန့ၣ်ဒီး ပှ့ၤစ့ၢ်ကီးဝဲဒၣ်ဒီးတၢ်သူတၢ်သၣ် လၢတၢ်လီၢ်ကိးဝဲဒၣ်လၢ ตลาดคลองถม ဖဲန့ၣ်န့ၣ်ဒီး တဲဝဲသးတၢ်အဲၣ်တီပိာ်ခွါတဂၤန့ၣ် အဝဲဘၣ်သးအီၣ်ဝဲဒၣ်တူရ့ တပှ့ၤအီၣ်ဝဲဒၣ်ဒီဖျၢၣ်ဘၣ် ပှ့ၤအီၣ်ဝဲဒၣ်လၢပှၤကိးလီၤဝဲဒၣ် အဘ့ၣ်ဝံၤပှၤမၤဃာ်ဝဲဒၣ်တဖဲးတဖဲးတခါန့ၣ် ပှ့ၤဝဲဒၣ်တဖဲးဝံၤဘျီန့ၣ်ဒီး ဟဲက့ၤပှ့ၤဒီးဝဲဒၣ်ဒီးဘံယၤန့ၣ် ခံကိ တဲဝဲဒၣ်ဒ်န့ၣ် ဖဲဟဲက့ၤတုၤလၢလီၢ်မံတဘျီန့ၣ်ဒီး ကဘၣ်ဝဲဒၣ်ဖဲ 7 နၣ်ရံၣ် တုၤလၢ 8 နၣ်ရံၣ်အဆၢကတီၢ် မုၢ်နၤခီ 7 နၣ်ရံၣ် 8 နၣ်ရံၣ်အဆၢကတီၢ် ဖဲလါထီၣ် 5 သီန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် ဆ့ၣ်နီၤအီၣ်သကိးဝဲဒၣ်တၢ်အီၣ်တၢ်အီန့ၣ် ဒီးဖဲန့ၣ်အခါန့ၣ်ဒီး တဲဝဲသးတၢ်အဲၣ်တီ လၢအကဲဝဲဒၣ်သုးတဂၤအံၤဒီး ဆ့ၣ်နီၤသဲးဝဲဒၣ်တူရ့သၣ်ဘှၢဘှၢဘှၢကလး အီၣ်ဝဲဒၣ်ကဘၣ် ယိၤတဲဝဲဒၣ် สองภูใหญ่ တၢ်လၢ ဖူန့ၣ် အခီပညီ အဝဲဒၣ် အချံန့ၣ် ပှၤဒီၣ်လီၤဝဲဒၣ် ပှၤထုးထီၣ်ဝဲဒၣ် ပှၤပာ်လီၤဝဲဒၣ် အိၣ်တခါခံခါ ယန့ၣ်ဝဲလၢ pack ဝဲဒၣ်န့ၣ် လီၤကးဝဲဒၣ် အီၣ်ဝဲဒၣ်ခံခါ တဲဝဲ အီၣ်ဝဲဒၣ်ခံခါ ဝံၤဘျီန့ၣ်ဒီး အီၣ်ဒီးဝဲဒၣ်ဒီးဘံယၤန့ၣ် တကိဘျဲၣ် တဲဝဲဒၣ်ဒ်န့ၣ် အီၣ်ဝဲဒၣ်ဝံၤဘျီန့ၣ်ဒီး အတၢ်က့ၤမံနီၤလိာ်ကွဲဝဲဒၣ် game လၢလီၢ်မံခိၣ်န့ၣ်လီၤ. ဖဲန့ၣ်အခါန့ၣ်ဒီး တၢ်ကတဲတ့ၢ်မးလၢတၢ်တမၤသးနီတမံၤဒံးဘၣ် အ့အ့စ့စ့လီၤ. အီၣ်ဝဲဒၣ်ဝံၤဘျီန့ၣ်ဒီး က့ၤမံနီၤလိာ်ကွဲဝဲဒၣ် game န့ၣ် ကန့ၣ်မး ဝံၤတဘျီန့ၣ် တၢ်ပိာ်မုၣ်တဂၤန့ၣ်ဒီး အဝဲတဲအါထီၣ်ကဒီးဝဲဒၣ်ဒ်အံၤ, တၢ်ကစီၣ်ကွဲးဝဲဒၣ်လၢ စံးကဒီးဝဲဒၣ်ဒ်အံၤ, တဲဝဲဒၣ်ဖဲန့ၣ်အခါန့ၣ် အတၢ်အဲၣ်တီပိာ်ခွါန့ၣ် တဘၣ်တၢ်နီတမံၤဒံးဘၣ်, ဘၣ်ဆၣ်သနာ်က့ အီ အီၣ်ဝဲဒၣ်ဝံၤဝဲဒၣ်ကဘၣ် 1 နၣ်ရံၣ်ဘျဲၣ်ဘျဲၣ်တဲဝဲဒၣ်, 1 နၣ်ရံၣ်ဘျဲၣ်ဘျဲၣ်န့ၣ် လိၤလီၤဝဲဒၣ်သးဒီးမုၢ်နၤခီဖဲလါထီၣ် 5 သီန့ၣ် ကဘၣ်ဝဲဒၣ်ဖဲအနၣ်ရံၣ် 10 လၢမုၢ်နၤခီန့ၣ်, ဖဲန့ၣ်အခါန့ၣ်ဒီး တဲဝဲသးတၢ်အဲၣ်တီလၢအကဲသုးတဂၤန့ၣ် ဂဲၤဆၢထၢၣ်ဆ့ၣ်နီၤဝဲဒၣ်, ဝံၤဘျီန့ၣ် အတၢ်တဲဘၣ်သးတဲဝဲပှၢ်သးခိၣ်တူာ်ယူၤဒိၣ်မးနၤ, သုးတဂၤန့ၣ် တဲဘၣ်အတၢ်အဲၣ်တီမုၣ်န့ၣ် တဲဝဲသးခိၣ်တူာ်ယူၤဒိၣ်မး, တဲဝဲဒၣ်ဝံၤထဲန့ၣ်လီၤ. အဝဲပဘျံးဝဲဒၣ်လၢအချၢ လၢလီၢ်မံခိၣ်န့ၣ် ဒီးတနီၣ်သူၣ်နီၣ်သးလၢၤတဲဝဲဒၣ်, ဘျံးဂၤချၢဒီး တနီၣ်သူၣ်နီၣ်သးလၢၤဘၣ်ဘျီ တိခိၣ်ဒီးသးဆိကမိၣ်သးမ့ၢ်လၢ အဝဲဒၣ်အတၢ်မၤလိကွဲးသးခွါတဲဝဲ, ယိၤကွဲးဝဲဒၣ်ဒ်အံၤ และตอนแรกตนเองคิดว่าแฟนล้อเล่น แต่ก็สังเกตเห็นว่าผิดปกติจึงรีบเขย่า ဖဲန့ၣ်အခါန့ၣ် သးဆိကမိၣ်လၢသးတၢ်အဲၣ်တီန့ၣ် အတၢ်မၤလိကွဲးသးဘၣ်ဆၣ်နာ်က့ဒီး သးကွၢ်လၢအ့ၣ်တၢ်တခါအံၤဒုး တမ့ၢ်တၢ်မၤလိကွဲးဘၣ်, သးလၢတရုးဒ်သိးဒီးအဝဲဂဲၤထၢၣ်, တရုးဝဲတရုးဝဲသးကီဟ့ၣ်ပှၤတဂၤဒီးတကသါလၢၤတဲဝဲဒၣ်, တကသါလၢၤဒီး ဘျီန့ၣ်ဒီးသးကရီကိးဝဲဒၣ် တဲဝဲဒၣ် จึงเรียกให้แม่บ้านให้เรียกกู้ชีพมาช่วย သးလဲၤတဲဘၣ်ဝဲဒၣ်ပှၤကွၢ်ထွဲ တၢ်လီၢ်လၢသးလဲၤငါအိၣ်ဖဲန့ၣ်န့ၣ်, ဝံၤဘျီန့ၣ်ဒီး မၢတၢ်ကိးန့ၢ်ဝဲဒၣ်သးလၢပှၤလၢအဟးမၤစၢၤ ပှၤလၢအဒ်အံၤသ့ၣ်တဖၣ်န့ၣ်, ဒီးဖဲသးအိၣ်ခိး အဝဲဒၣ်ပှၤလၢကဟဲတုၤအဆၢကတီၢ်ခါန့ၣ်ဒီး သးဂုာ်ကျဲးစၢးဆီၣ်ဝဲဒၣ်သးတၢ်အဲၣ်တီပိာ်ခွါန့ၣ်အသး, ဒ်သိးဒီး အဝဲဒၣ်ကကသါထီၣ်က့ၤ, သးဂုာ်ကျဲးစၢးတပှၢ်ပှၢ်လီၤတဲဝဲ, ဘၣ်ဆၣ်နာ်က့တုၤမ့ၢ်လၢပှၤလၢအမၤစၢၤတၢ်သ့ၣ်တဖၣ်ဟဲတုၤဘျီန့ၣ် ဆီၣ်ဒီးဝဲဒၣ်သးစ့ၢ်ကီး, ဆီၣ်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 ဝဲဒၣ်ဘျီန့ၣ် လဲၤကရီလဲၤဆၢဝဲဒၣ်လၢတၢ်ဆါဟံၣ်, ဘၣ်ဆၣ်သနာ်က့ တဲဝဲဒၣ် ဖဲလဲၤလၢကျဲတတုၤလၢတၢ်ဆါဟံၣ်ဒံးဘၣ်ခါဒီး အဝဲက့ၤဖးထီၣ်လိာ်သုဘၣ်, အခီပညီန့ၣ်ဒီး တဲဝဲဒၣ်လၢပှၤမၤစၢၤ အဝဲအသးသမူတချုးလၢၤဘၣ်န့ၣ်လီၤ. ဝံၤဘျီန့ၣ်ဒီး လၢအပၢ်တဂၤကဒီး အမံၤဝဲဒၣ်လၢ นายศรีทน งามงอน အသးအိၣ်ဝဲဒၣ် 53 နံၣ်, 53 နံၣ် အကဲဝဲဒၣ်သုးတဂၤအံၤန့ၣ်အပၢ်, အဝဲတဲဝဲဒၣ်သးဖိန့ၣ် မ့ၢ်ဝဲဒၣ်သုး ကိးဝဲဒၣ်လၢ พลทหารอยู่ที่แม่ทัพ ဒ်လဲၣ် มทบ 32 จังหวัดลำปาง အိၣ်ဝဲဒၣ်တၢ်လီၢ်ဖဲန့ၣ်န့ၣ် တဲဝဲဒၣ်, ဆူမဲာ်ညါ 6 လါန့ၣ်ဒီး အတၢ်န့ၣ်ကဲသုးကဝံၤက့လီၤ. ယဆိကမိၣ်သးသုးလၢလဲၤဖီၣ်တၢ်ဖးန့ၣ်န့ၣ်နီၤ ဖီၣ်တၢ်ဖးကဘၣ်အိၣ်ဝဲဒၣ် 2 နံၣ်, အိၣ်တ့ၢ် 6 လါက့လီၤ တဲဝဲအတၢ်န့ၣ်ကဝံၤလီၤ. ဒီးတဲဝဲသးဖိခွါန့ၣ်ဒုး မ့ၢ်ပှၤလၢအိၣ်ဆူၣ်အိၣ်ချ့ကစီဒီလီၤ. အတၢ်ဆူးတၢ်ဆါဒုးတအိၣ်နီတမံၤဘၣ်. တၢ်ဆူးတၢ်ဆါတအိၣ်နီတမံၤဘၣ်ဒီး သးထံၣ်ဘၣ်သးဖိခွါန့ၣ်ဒီး အကတၢၢ်တဘျီန့ၣ် ဖဲလါ December မဟိတနံၣ်, ခီဖျိလၢအဝဲ COVID အတၢ်ဆါ ကတၢၢ်ထီၣ်ကတၢၢ်လီၤအဃိသတးန့ၣ်ဒီး တဲဝဲဒၣ် ပကတဲတ့ၢ်မး တဲဝဲလၢဟဲက့ၤလၢဒၢးတန့ၢ်ဘၣ်, ဟဲက့ၤလၢဒၢးတန့ၢ်ဘၣ်ဒီး အဝဲ အသုးခိၣ်သုးနၢ်လၢအအိၣ်ဖဲန့ၣ်သ့ၣ်တဖၣ်န့ၣ် တၢ်တဟ့ၣ်အီၤတၢ်ပျဲဘၣ်. အဃိသတးန့ၣ်ဒီး တဲဝဲဘၣ်ဆၣ်နာ်က့ဒီး တဲသကိးဘၣ်တၢ်လၢ application ပကိးဝဲဒၣ်လၢ Line တခါန့ၣ် ထီဘိလီၤ. တဲသကိးဘၣ်တၢ်ထီဘိလီၤ. အဃိသတးဒီးန့ၣ်ဒီး ဝံၤဘျီန့ၣ် တဲဝဲဒၣ်ဒ်အံၤ และก่อนหน้านั้นทุกครั้งที่ลูกชายกลับมาบ้านก็จะมากอดพ่อหอมแก้มพ่อ တဲဝဲဒၣ်ဖဲတၢ်ကဟဲက့ၤဝဲတဘျီလၢ်လၢ်န့ၣ်ဒီး တၢ်လၢအပူၤကွံာ်မး တဲဝဲဒၣ်ဟဲက့ၤဒီး တၢ်ဟဲက့ၤဖီၣ်ဟုသး နၢမူသး ထီဘိလီၤ. တဲသကိးတၢ် အကတၢၢ်န့ၣ် တဲဝဲဒၣ်ဖဲလါမ့ၤ ထီၣ် 4 သီ မုၢ်နၤခီ 9 နၣ်ရံၣ် 44 ပနံး အဝဲန့ၣ်သးတဲဘၣ်တၢ်ဒီးအီၤလၢ application Line အကတၢၢ်တဘျီလီၤ. လၢအကတၢၢ်တဘျီလီၤ. ဝံၤဘျီန့ၣ်ဒီး သးဖိန့ၣ် အတၢ်ဆှၢန့ၢ်သးတၢ်ဂီၤစ့ၢ်ကီး တဲဝဲဒၣ်လၢအတၢ်လဲၤဃုဖီၣ်အီၣ်အီၣ်ညၣ် လဲၤဃုအီၣ်ဒံၣ်ကးအူၣ်သ့ၣ်တဖၣ် ဝံၤဘျီန့ၣ်ဒီး ဟဲက့ၤတုၤ ဝံၤဘျီန့ၣ် တၢ် phone သးဒံး, တၢ် phone သးဒံးဘျီဒီး လၢခံဒီးသးသ့ၣ်ညါက့ၤလၢသးဖိခွါန့ၣ် အဝဲဒၣ်အီၣ်ဝဲဒၣ်တူၢ်ရ့သၣ်ဒီးဘံယၤ ဝံၤဘျီန့ၣ်ဒီး ယိၤတဲဝဲဒၣ်လၢ โรงพยาบาลโทรมาบอกว่าลูกชายอาการโคม่าแน่นหน้าอกหายใจไม่ออก ဖဲန့ၣ်အခါန့ၣ် ကသံၣ်သရၣ်တၢ် phone ဃီၤလၢသးအိၣ် တဲဝဲဒၣ်သးဖိခွါန့ၣ် တၢ်နးဒိၣ်မး, အသးနါပှၢ်န့ၣ် ဃံးကသါတပၢၢ်ဘၣ်တဲဝဲ, ဝံၤဘျီန့ၣ်ဒီး တတုၤ 15 ပနံးဘၣ်, လၢကသံၣ်သရၣ်ထိသးဝံၤဘျီန့ၣ်ဒီး 15 ပနံးတအိၣ်ဘၣ်, phone ဃီၤကဒါတဘျီဒီး တဲဝဲဒၣ်လၢနဖိခွါန့ၣ် အတၢ်သံလံ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပၢ်တဂၤ တဲဖျါထီၣ်ကဒီးဝဲဒၣ်ဒ်အံၤ, တဲဝဲသး မၤသးသးတသ့ဒံးဘၣ် အခီပညီန့ၣ် မ့ၢ်တၢ်ချ့ဒိၣ်ချ့ဒံးသတူၢ်ကလာ်တခါ လၢအတၢ်ကဲထီၣ်သးဒီးသးအံၤ, ဒီးသးသ့ၣ်ညါထဲလၢသးဖိခွါန့ၣ် အီၣ်ဝဲဒၣ်တူရ့သၣ်ဒီးဘံယၤ, ဝံၤဘျီန့ၣ်ဒီးအသးနါပှၢ်န့ၣ်ဃံးထီၣ်, ပှၤကသါတန့ၢ်လၢၤဘၣ်တဲဝဲ, ဝံၤဘျီလၢခံန့ၣ်ဒီးသံဝဲဒၣ်န့ၣ်လီၤ. ဒီးမ့မ့ၢ်လၢသးဝဲန့ၣ် ဒုးသးတဆိကမိၣ်ဆိကမးတၢ်နီတမံၤဘၣ်, တဲဝဲဒၣ် ယိၤတဲဝဲဒၣ် ซึ่งตัวเองก็ไม่ได้ติดใจอะไร ဘၣ်ဆၣ်နာ်က့ဒီး ဘၣ်အိၣ်ခိးလၢကသံၣ်သရၣ်အတၢ်ဆၢတဲာ်တဘျီဒီး မ့ၢ်သးဖိန့ၣ်ဒီး အတၢ်သံလၢအီၣ်တူရ့သၣ်ဒီးဘံယၤခီ, မ့တမ့ၢ်ဘၣ်ခီန့ၣ် လၢတၢ်ဂ့ၢ်အဂုၤအဂၤတခီ, တဲဝဲဒၣ်ဒ်န့ၣ်, ဘၣ်အိၣ်ခိးကသံၣ်သရၣ်တၢ်ဆၢတဲာ်တဘျီဒီး မ့မ့ၢ်လၢသးနီၢ်ကစၢ်န့ၣ်ဒီး တဲဝဲသးနၢ်ဟူဘၣ်လၢအပူၤကွံာ်မး ပှၤအီၣ်တူရ့သၣ်ဒီးသံးဒီးဘံယၤသ့ၣ်တဖၣ်အံၤန့ၣ်ဒီး အသံအိၣ်တဲဝဲ, ဘၣ်ဆၣ်နာ်က့ဒီး တၢ်တနံၤညါဒီး သးတဆိကမိၣ်နီတစဲးဘၣ် လၢတၢ်လၢအကဲထီၣ်သးသ့ၣ်တဖၣ်န့ၣ် ကဘၣ်ကဲထီၣ်ဝဲဒၣ်သးဒီးသးဖိခွါ တဲဝဲဒၣ်ဒ်န့ၣ်. အဃိသတးန့ၣ်ဒီး တဲဝဲကဲက့ၤဝဲဒၣ်တၢ်မၤလိမၤဒိးတခါ လၢပှၤလၢအကအီၣ်ဝဲဒၣ်ဘံယၤ ဒီးကအီၣ်ဝဲဒၣ် ဒီးတူရ့သၣ်သ့ၣ်တဖၣ်န့ၣ်ဒီး မ်သုကပလီၢ်သူၣ်ပလီၢ်သး တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ်ဒီး သးတအဲၣ်ဒိးဟ့ၣ်တၢ်ဂ့ၢ်ဒ်အံၤ ကဲထီၣ်ဒီးပှၤဂၤဘၣ်န့ၣ်လီၤ. အဝဲန့ၣ်ဒီး ပၢ်တဂၤ ဒီးဖိခွါကဲဝဲဒၣ်ယိၤသုးအီၣ်ဝဲဒၣ် တူရ့သၣ်ဒီးဘံယၤဒီးသံဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤအဃိသတးဒီးန့ၣ်ဒီးမ့ၢ် တၢ်လၢအကဲထီၣ်သးဒ်အံၤ ဒီးပှၤကွၢ်တၢ်ဖိသ့ၣ်တဖၣ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်ဒီး မ့ၢ်ပှၤလၢသုးခိၣ်သုးဃၢၤ အကဲထီၣ်သးဒ်အံၤန့ၣ် မ့ၢ်အိၣ်တနီၤဧါ, အီၣ်တူရ့သၣ်ဒီးအီၣ်ဘံယၤန့ၣ် ယနၢ်ဟူဒီးယနၢ်ဟူပူၤလၢညါ တဘျီလံက့ၤ, ဘၣ်ဆၣ်န့ၣ်ဒီးအဝဲအံၤဒုးလီၤတံၢ်လီၤ, လီၤတံၢ်လီၤလၢအီၣ်ဝဲဒၣ် တူရ့သၣ် ခံတိၣ်ဖးဒိၣ်ဝံၤဘျီန့ၣ်ဒီး ဘံယၤတကိးဘျဲၣ် အီၣ်ဝဲဒၣ်ဝံၤဒီးမၤသးဒ်သိးဒီး အီၣ်ဝဲဒၣ်တၢ်အီၣ်လၢခံကတၢၢ်တဘျီလၢအဂီၢ်ဝံၤဘျီန့ၣ်ဒီး သံကွံာ်ဝဲဒၣ် ညီကၣ်ကံၣ်ကလးန့ၣ်လီၤ. ဒီးတူရ့သၣ်လၢယိၤကီၢ်န့ၣ် ဒုးမ့ၢ်တဲလိာ်အပှ့ၤဒိၣ်က့ၤနၤ ပှၤနပှဲၤအီၤဒုးတန့ၢ် ကြီကြီက့ၤဘၣ် တၢ် 1 ကံလိ တပီၢ် 60 အစှၤကတၢၢ်ခါအံၤန့ၣ် တနီၤန့ၣ်ဆါဝဲတုၤလၢ 1 ကံလိ 2 ပီၢ်ညါ, ဒီး 1 ကံလိ 2 ပီၢ်ဒီး တၢ်တန့ၢ်ထဲညါ ပှၤတဂၤပှၤကၠီၤဘျ့ၣ်ဘျံးဝဲဒၣ်ဒီးဘ့ၣ်ဃၢယူၤလၢ်တခါန့ၣ် တၢ်တလီၤဆီဒီးနထိထံဘၣ် ယတဲနၤ နလဲၤဖီၣ်ဒီးတူရ့သၣ်တဖျၢၣ်န့ၣ် အမ့ၢ်ပီၣ်န့ၣ်ဒီး ခီပညီနီၣ်ဘၣ်ညၣ်အါက့ၤလီၤ အမ့ၢ်တပီၣ်ဘၣ်န့ၣ် ပှၤအဘ့ၣ်လဲၤလဲၤနီၤ ပှၤရဲၣ်လီၤရဲၣ်လီၤန့ၣ် ကနၤညၣ်ဒီးအိၣ်ဝဲတစဲးဖိန့ၣ် ဘၣ်ဘျီနပှ့ၤတပျုာ်ထုးတဖျၢၣ်န့ၣ် ယဲၢ်ပီၢ်ဃုပီၢ်နီၤ ဖျၢၣ်မ့ၢ်ဒိၣ်ယဲၢ်န့ၣ် နွံပီၢ်ဃိးပီၢ်ညါ ယတဲနၤ ပှၤနပှ့ၤဘျီန့ၣ် သးလဲၤမၤသံသံသံကလး သံလၢအပှ့ၤဒိၣ်လီၤ တမ့ၢ်လၢအီၣ်ဝံၣ်အသံတမ့ၢ်ဘၣ်နီၤ သံလၢအပှ့ၤဒိၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်ဘၣ်ထွဲဘၣ်ဃးလိာ်သးလၢတူရ့သၣ်တၢ်ဂ့ၢ် ဒီးဘံယၤ လၢတဟါညါအံၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.